ယပှၤကလုာ်ကညီဖိနီၤ, ကီၢ်ချၢကီၢ်ပူၤ, ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤနီၤ, ဂီၤနံၤဟါလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, ဒီးမၤန့ၢ်အီၣ်ကဲအီၣ်ကၢအီပှဲၤ အိၣ်ကၢခိၣ်ဃူဖိးန့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီး တနံၤညါအံၤနီၤ, တဲမ့ၢ်လၢတနံၤဝဲလီၤ. တၢ်ကစီၣ်လၢ ယကပာ်ဖျါတၢ်ဃီန့ၣ် အဆိကတၢၢ်န့ၣ် ပကတဲဒ်လဲၣ်န့ၣ် လၢယ Facebook လၢယ ပကတဲဒ်န့ၣ် လၢယ Facebook န့ၣ် ယပာ်ဖျါတဘျီလံ, ဒီး ယအဲၣ်ဒိးပာ်ဖျါတကဒါက့ၤလၢ ဘၣ်ဃးလၢ တၢ်ဘၣ်ဒိဘၣ်ထံးဂၤတကပၤနီၤ, လၢ ကစၢၢ်ဒိၣ်ကီၢ်ဆၣ်, ကစၢၢ်ဒိၣ်ကီၢ်ဆၣ် အဝဲၤဒၢးလၢတနံၤဝဲအံၤနီၤ, ပတဲလၢတနံၤဝဲအံၤန့ၣ် အကဘီယူၤ လဲၤကွဲးလီၤဝဲဒၣ်မံၤပိၢ် ပကတဲန့ၣ် ပကလဲၤလၢတၢ်ကစီၣ်လီၤနီၤ, ကီၢ်ရ့ၣ်ဘျံးဒဝဲၢ်သုးက့လွံၢ် တၢ်ကစီၣ် ဖဲ 9 1 2026 ဂီၤခီတဲဝဲဒၣ်, လၢယဒိးန့ၢ်ဘၣ်န့ၣ်ဂီၤခီ, ကမိၢ်သွံၣ် ဒီးပှၤတဂၤန့ၣ် ဆှၢတၢ်ကစီၣ်တဲလၢကမိၢ်သွံၣ်ကီၢ်ဆၣ်ဒီး ယဆိကမိၣ်တမ့ၢ် ကမိၢ်သွံၣ်ကဘၣ်မ့ၢ် ကဘၣ်ကိးလၢလၢၢ်ဒိၣ်စိကီၢ်ဆၣ်မး ကိးလၢကမိၢ်သွံၣ် ကီၢ်ဆၣ်ဃီလီၤ. အဃိန့ၣ် ကမၣ်တကဲဖိမး ဘၣ်ဆၣ်န့ၣ် ယဲဃီန့ၣ် ကွဲးလီၤဒ်သိးဒီးပှၤတဂၤ လၢအဆှၢဒီးယၤတၢ်ကစီၣ်ဒ်န့ၣ်လီၤ. အဃိန့ၣ် မ့ၢ်ဘၣ်တဲဃီဒီးကဘၣ်မ့ၢ်ဝဲဒၣ် ကစၢၢ်ဒိၣ်ကီၢ်ဆၣ်နီၤ, ကစၢၢ်ဒိၣ်ကီၢ်ဆၣ် ကစၢၢ်ဒိၣ်ကီၢ်ဆၣ် ကဘီယူၤလဲၤကွံာ်လီၤဝဲဒၣ်မံၤပိၢ်, ဒီးကဲထီၣ်ဝဲတၢ်ဟးဂူာ်ဟးဂီၤဖးဒိၣ်ညါ လၢအဝဲသ့ၣ်အဂီၢ်န့ၣ်နီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် လဲၤကွံာ်လီၤဝဲဒၣ်ဝဲန့ၣ်ဝံၤဒီး ပကတဲလဲၣ်န့ၣ် အပှၤဘၣ်ဒိဝဲဒၣ်နီၤ, ကမိၢ်သွံၣ်ကီၢ်ဆၣ်ဒုၣ်ဒါကဘီယူၤ တ့ၢ်လီၤမံၤပိၢ်ခံဖျၢၣ် ဘၣ်ဒိ ရူခံဖျၢၣ်, ယဆိကမိၣ်ယကွၢ်လၢတၢ်ဂီၤဒုးခံဖျၢၣ်ကးဘၣ်လဲၣ်, ဘၣ်ဒိကီၢ်ဆၣ်အပှၤ အဂၤ 10 ဘျဲၣ်သံယဲၢ်ဂၤတဲဝဲဒၣ်. အဝဲန့ၣ်ခီဒုးန့ၣ် ဆှၢလီၤန့ၢ်ယၤဒ်န့ၣ် ယတဲဒ်န့ၣ်လီၤမး, ဘၣ်ဆၣ်ယနၢ်ဟူဃီ သံတဂၤဂၤ တလီၤတံၢ်ဒံးဘၣ်, လၢအတၢ်ဘၣ်ဒိဒီးအတၢ်သံကနီၤမး တလီၤတံၢ်ဘၣ်. ဘၣ်ဆၣ်မ့မ့ၢ်လၢကဘီယူၤလဲၤကွံာ်လီၤဝဲဒၣ်မံၤပိၢ်ဒုးန့ၣ် အဝဲန့ၣ်ဒုးလီၤတံၢ်လီၤ. ပကတဲလီၤတံၢ်လီၤဝဲန့ၣ် ပကတဲယဲလဲၣ်န့ၣ် သံယဲၢ်ဂၤတဲဝဲဒၣ်, လၢၢ်ဒိၣ်စိကီၢ်ဆၣ်ဒုၣ်ဒါကဘီယူၤ တ့ၢ်လီၤမံၤပိၢ်ခံဖျၢၣ်ဘၣ်ဒိ ရူခံဖျၢၣ်ဘၣ်ဒိကီၢ်ဆၣ်အပှၤမၤ အပှၤအဂၤ 10 ဘျဲၣ်သံယဲၢ်ဂၤ တဲဝဲဒၣ်ဒီး ဒီးပကလဲၤကဒီးဆူညါတခါကဒီး မ့မ့ၢ်ဖုဘီဟဲတခီလဲၤလီၤဒီး ပှၤ 200 ဘျဲၣ်, ကါန့ၣ် 18 ခိၣ် ထံၣ်လိာ်သးဒီး ကီၢ်ဆၣ်ကမံတံၤဂၤဒီးတဲတဘၣ်ဘၣ်ဒီး ဒီးကီၢ်ဆၣ်ပှၤမၤတံၤမၤသကိးတၢ်ဖဲဒၣ်သ့နီၤ, အဝဲသ့ၣ်ထံၣ်တၢ်ထံၣ်တၢ်လၢတၢ်ချုး, တထံၣ်တၢ်လၢရူဘၣ်. အဖီခိၣ်န့ၣ် ကဘီယူၤလဲၤကွံာ်လီၤဝဲမံၤပိၢ်န့ၣ် တပာ်ဃုာ်စ့ၢ်ကီးဒီးသုဝဲသ့ၣ်မး, ဒီးလၢဖုဘီအတၢ်လဲၤလီၤဝဲအံၤန့ၣ် အတၢ်တီအတၢ်ရဲၣ်တၢ်ကျဲၤဒ်လဲၣ်တဲတဘၣ်ဘၣ်နီၤ. အဃိန့ၣ်ဒ်သိးယနၢ်ဟူဘၣ်တၢ်ကစီၣ်ဒၣ်တၢ်တီတၢ်ရဲၣ်တၢ်ကျဲၤလၢ ကတီၤထီၣ်ထံတမျၢၢ်နီၤ, ကတီၤထီၣ်ထံတမျၢၢ် လၢ တနီသရံၣ်လၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ် ဒီးမ့ၢ်တနီသရံၣ်ကျိ အဃိန့ၣ် အဝဲသ့ၣ်အတၢ်တီတၢ်ရဲၣ်တၢ်ကျဲၤန့ၣ် ဖးယံာ်ဒံးဘၣ်ဆၣ်န့ၣ် ကဲန့ၣ်ခီဖျိလၢ ထံဖိကီၢ်ဖိဒီးကမျၢၢ်တအဲၣ်အီၤအဖီခိၣ်, အဃိန့ၣ်ဒီး ပကတဲလၢအဝဲသ့ၣ်ကဘၣ်ဟ့ၣ်ကဒါက့ၤဝဲဒၣ် ပှၤအစ့, ထံဂၤကီၢ်ဂၤလၢကဟဲတီဒီးထံဝဲန့ၣ်အစ့, ဖီခိၣ်န့ၣ်အဃိန့ၣ် အဝဲသ့ၣ် ကဘၣ်မၤဒီးကဘၣ်မၤဝဲလီၤနီၤ. အဃိန့ၣ်မ့ၢ်အတၢ်တီတၢ်ရဲၣ်တၢ်ကျဲၤန့ၣ်ခီန့ၣ်မ့ၢ် ပကတဲလီၤတံၢ်တလီၤတံၢ်တဲတဘၣ်ဘၣ်. အဝဲန့ၣ်မ့ၢ်ဒၣ်ယတၢ်ဒုးသ့ၣ်ညါလၢက့ၤသုဒ်န့ၣ်လီၤနီၤ. ဒီးပကလဲၤကဒါကဒီးဆူညါအသီတခါကဒီး, အသီတခါဝဲန့ၣ် ဒီးဘၣ်ထွဲလၢ ကီၢ်ဆၣ် ကဘီယူၤလဲၤကွံာ်လၢမံၤပိၢ်န့ၣ်ခီန့ၣ် ယကဒုးနဲၣ်က့ၤသုလၢခံနီၤ, ယကဒုးနဲၣ်သု video လၢခံတစဲးဖိ. အဃိယကလဲၤဆိလၢတၢ်ကစီၣ်မ့ၢ်ဝံၤမးဒီး ယကဒုးနဲၣ်လၢက့ၤသုဘၣ်ထွဲလၢ ကဘီယူၤလဲၤကွဲးလီၤဝဲဒၣ်မ့ၣ်ပိၢ်လၢ ကီၢ်ဆၣ် အဝဲဒၢးနီၤ, ကီၢ်ဆၣ်အတၢ်သူၣ်ထီၣ် အတၢ်ဘၣ်ဒိဘၣ်ထံးထဲလဲၣ်, ဒီးအတၢ်ဟးဂူာ်ဟးဂီၤထဲလဲၣ်အဖီခိၣ်နီၤ, အဃိန့ၣ် ယကဒုးနဲၣ်န့ၢ်က့ၤသုတၢ်ဂီၤမူလၢခံနီၤ, အဃိန့ၣ်သုကကွၢ်ဘၣ်တုၤလၢအကတၢၢ်နီၤ. ခံခါတခါဂီၤန့ၣ် ဘၣ်ထွဲလၢဒၣ် တနီသရံၣ်ကီၢ်ဆၣ် ကီၢ်ရ့ၣ်ဘျ့းဒဝဲၢ်သုးက့လွံၢ် တနီသရံၣ်ကီၢ်ဆၣ် တနီသရံၣ်ကီၢ်ဆၣ် ဘၣ်ထွဲလၢ ဘျဲးကီးတကပၤနီၤ, လၢတနီသရံၣ်ကီၢ်ဆၣ် မီဒီ တြဲၤဘၣ်တၢ်ဃ့အီၣ် စ့တဂၤန့ၣ် တကထိတမၢ တဲဝဲဒၣ် ထံဖိကီၢ်ဖိဒီးကမျၢၢ်ကအုမးလီၤ. လဲၤခံဂၤဒီး 2000, လဲၤထီၣ် 2000, ဟဲက့ၤလီၤ 2000 အဃိန့ၣ် ပှၤလၢ ကီၢ်ကၠီၣ်တဲၣ်ဃီတကပၤန့ၣ် အတၢ်ဖံးတၢ်မၤလီၤန့ၣ်အိၣ်လၢကီၢ်ပယီၤတကပၤ, အဝဲသ့ၣ်ဃ့ထီၣ်ဃ့လီၤတန့ၢ်လၢၤဘၣ် တဲဝဲဒၣ်, ထံဖိကီၢ်ဖိဒီးကမျၢၢ်ကအုကစွါဒိၣ်မးလီၤ. တၢ်ခိးတြဲၤဃီန့ၣ် ပဖုဘိၣ်ကၠံ ပဖုဘိၣ်ကၠံ ကနၣ်ဂၤတယဲၢ်ဘၣ်န့ၣ် အဟံၣ်ဒိၣ်ကျိၤသွါတၢ်လီၤ, မ့ၢ်ခိးက့ၤနီၤ. ဒီးယတဲသကိးဒီးသုးခိၣ်တဂၤဒီး သုးခိၣ်တဂၤတဲန့ၣ်ယါနီၤ, ပဘၣ်ထၢတၢ်ခိတၢ်သွဲလီၤ, ပမ့ၢ်တထၢဘၣ်ဒီး ပလုၢ်အီၣ် သုးမုၢ်သံၣ်ဘိတန့ၢ်ဘၣ်, ဒီးသုထၢတၢ်ခိတၢ်သွဲဒီးဒိဝဲတကဲးဒီး ဒိဝဲတကဲးဒီး မ့မ့ၢ်လၢပှၤမၤအီၣ်မုၢ်ကျိၤဝဲၤကွာ် ပှၤမၤ ပှၤကၠီၣ်ဆါအီၣ်တၢ်ဒုး မ့ၢ်ဟဲသူၣ်မ့ၢ်ဟဲသးမ့ၢ်ဂ့ၤ ပှၤမၤစံးဘှါယ့ဒုးန့ၣ် ပကထၢမးလၢကါတခိၣ်, အဝဲဒီး ပှၤဃ့ထီၣ်ဃ့လီၤလၢတၢ်ဖံးတၢ်မၤလီၢ်ဒီး သုထၢဒၣ် တဂၤန့ၣ် တကထိတမၢ တမၢယဲၢ်န့ၣ်ဒုး ပှၤဃ့ထီၣ်ဃ့လီၤန့ၢ်အါခီဒၣ် ပှၤလဲၤလၢတၢ်ဖံးတၢ်မၤလီၢ် အိၣ်စ့ၢ်ကီးဒီး အဃိန့ၣ် ထံဖိကီၢ်ဖိဒီးကမျၢၢ်ကအုကစွါထီၣ်လံနီၤ, ခီဖျိလၢ ပကတဲဒ်လဲၣ်န့ၣ် တၢ်ခိတၢ်သွဲအါနီၤ, ထံဖိကီၢ်ဖိဒီးကမျၢၢ်တဲဝဲဒ်အံၤ, လၢဒုၣ်ဒါပယီၤသုးဒံးခါန့ၣ် ပဃ့ထီၣ်ဃ့လီၤ free လီၤ, တုၤလၢမိၢ်ဒီးလီၤဝံၤဒီး 1011 လဲၤဆီလီၤဝဲဒၣ်အတြဲၤတထံၣ်ဒီး ပဘၣ်ဟ့ၣ်တၢ်ခိတၢ်သွဲအါန့ၢ်ဒံး ပဘၣ်ဟ့ၣ်ပယီၤဒံး တဲဝဲဒၣ်. အဝဲန့ၣ်ယတအိၣ်ပူၤပယီၤဘၣ်ယဲ, ပှၤဆှၢဒီးယၤယၤန့ၣ် ယတဲဒ်န့ၣ်လီၤ. ယတအိၣ်နီတကပၤဘၣ်ယဲ. 1011 အပှၤဆဲးကျိးဆဲးကျိးဆဲးကျိးဒီးယၤန့ၣ်လီၤ. ဘၣ်ဆၣ်န့ၣ်က့ လၢတၢ်ကစီၣ်အဖီခိၣ်ဒီးယဘၣ်တဲလီၤ. ယတအါနၢ်မညီဘၣ်. အဃိန့ၣ် ဖဲမိၢ်ဒီးဝံၤလီၤဝံၤအလီၢ်ခံ, ဖဲမိၢ်ဒီးတလီၤတခါဒီး ဒုၣ်ဒါအိၣ်ဒံးအခါန့ၣ် သုဝဲသ့ၣ်ဃ့ထီၣ်ဃ့လီၤန့ၣ် ပလၢာ်ကျိၤလၢာ်စ့နီတဘးဘၣ်ဒဲး. အဃိဒၣ် ပဟ့ၣ်အီၣ်လီၤ ပကတဲလဲၣ်န့ၣ် ညါသိးဖိခံသၢထူ ဒီးတၢ်အီၣ်တၢ်အီဖိတစဲးတမှဲး ဒီးပျဲဝဲလီၤတဲဝဲဒၣ်. အဃိန့ၣ်ခဲနံၣ်န့ၣ် ဖဲမိၢ်ဒီးလီၤဝံၤအလီၢ်ခံန့ၣ် 1011 လဲၤဆီလီၤဝဲဒၣ်အတြဲၤ ဒီးထၢဝဲတၢ်ခိတၢ်သွဲ ဒိၣ်တလၢ အဖီခိၣ်န့ၣ် သုဝဲသ့ၣ်ဟ့ၣ်ဝဲတန့ၢ်ဘၣ် ဟ့ၣ်ဝဲတန့ၢ်ဘၣ်. အဝဲသ့ၣ်မၤလၢကျဲဘျီဒီး အဝဲသ့ၣ်လဲၤအိၣ်ခိးဝဲဒၣ်, ကလဲၤလၢဂဲၤလိၤလိၤဟ့ၣ်တၢ်ခိတၢ်သွဲတန့ၢ်ဘၣ်. သုဝဲသ့ၣ်မၤလၢကစၢၢ်ကျါဒီး သုဝဲသ့ၣ်လဲၤအိၣ်ခိးဝဲဒၣ်. အဃိန့ၣ် မၤဒ်န့ၣ်တဂ့ၤနီၤ. ထံဖိကီၢ်ဖိန့ၣ် ကဘၣ်လုၢ်အီၣ်အသးသမူတနံၤဒီးတနံၤအဂီၢ်လီၤ. တနီၤနီၤန့ၣ် မၤလၢဂီၤဒီးအီၣ်လၢဂီၤ, မၤလၢဟါဒီးအီၣ်လၢဟါလီၤ. သုထၢတဂၤတကထိ, တဂၤတကမၢ တဂၤတကထိဒ်န့ၣ်ဘီ, အဝဲသ့ၣ် မၤဝဲကန့ၢ်ဒ်လဲၣ်, မၤဝဲတန့ၢ်ဘၣ်ဒ်န့ၣ်. အဃိန့ၣ် ထံဖိကီၢ်ဖိဒီးကမျၢၢ်ကအုကစွါလၢ မိၢ်ဒီးလီၤဝံၤအလီၢ်ခံ ကရၢမိၢ်ပှၢ် 1011 လဲၤဆီလီၤဝဲအတြဲၤဒီး ထၢဝဲဒၣ် တၢ်ခိတၢ်သွဲ ထၢဝဲဒၣ်ပှၤကညီအခိအသွဲ ဒိၣ်တလၢအဃိန့ၣ် သုဝဲသ့ၣ်ဟ့ၣ်ဝဲတန့ၢ်ဘၣ် တဲဝဲဒၣ်. ဒီးပကလဲၤကဒါဒီးဆူညါအသီတခါကဒီးနီၤ, ဒိးန့ၢ်ဘၣ်တၢ်ကစီၣ်ခဲလီၤ. ဒိးန့ၢ်ဝဲတၢ်ကစီၣ်ခဲလီၤဒီး မ့မ့ၢ်လၢတၢ်ဒုးသ့ၣ်ညါခီန့ၣ် ပကတဲဒုးသ့ၣ်ညါလၢ နီၢ်စကဲမူ တဲဝဲဒၣ်နီၤ, ဒုးသ့ၣ်ညါလၢ ဒ့မုၣ်စကဲမူလီၤ. ဘၣ်ဆၣ်ဒ်မုၢ်စကဲမူန့ၣ် ဘၣ်ထွဲလၢကီၢ်ရ့ၣ်ဘျံးတဝဲၢ်သုးက့လွံၢ်ဃီန့ၣ် တအဲၣ်ဒိးတဲဝဲဘၣ်. အဝဲလွဲလၢပဆံအိၣ် လၢယကဘၣ်တဲလီၤနီၤ. အဃိန့ၣ် ဘၣ်ထွဲလၢအဝဲဒၣ် ခီန့ၣ် လၢကီၢ်ရ့ၣ်ဘျံးတဝဲၢ်သုးက့လွံၢ်ဃီန့ၣ် အဝဲဒၣ်တအဲၣ်ဒိးတဲလၢအဂ့ၢ်ဘၣ်. မ့ၢ်အသးဘၣ်အၢဖဲတဲ ဆိကမိၣ်ကသးဘၣ်အၢဝဲယၤ တၢ်သုးက့ဘံဘူဒီး သုးက့ဘံဘူယဲန့ၣ် အါကတၢၢ်လၢပှၤတအဲၣ်ဒိးမၤဃၢၤအါဘၣ်. ပှၤလၢအမၤဃၢၤဒီးသုးက့ဘံဘူန့ၣ်အိၣ်ဒၣ်ယၤလီၤ. အဃိဒီးလံာ်တဘ့ၣ်အံၤန့ၣ် ဟဲလိၤလိၤလၢ ဒ်မုၢ်စကဲမူလီၤနီၤ. နီၢ်စကဲမူ ယခဲအံၤ ယတဲဘၣ်နၤ ခံလါဘျဲၣ်န့ၣ် ဖါတံၢ်ဖိလ့ အဝဲကတ့ထီၣ်အဟံၣ်ခံကထၢ လၢဘီတံၢ်န့ၣ် ယတဲဘၣ်နၤ လၢခံန့ၣ် ပှၤလၢအဘှီအဟံၣ်န့ၣ် ယသ့ၣ်ညါလီၤ တဲဝဲဒၣ်. အဃိန့ၣ် ခါဆူညါ ခံလါဘျဲၣ်န့ၣ်နီၤ သုးခိၣ်ဖိလ့ကတ့ထီၣ်ဝဲဒၣ်ဟံၣ်ဒိၣ်ကျိၤသွါလၢဘီတံၢ်န့ၣ် ခံကထၢတဲဝဲဒၣ်. ဒီးဟံၣ်ကဒီးအါကလီၤဒၣ် လၢ ပကတဲလၢတကူလါလၢအဆၢအိၣ်တဖျၢၣ်ဒ် ကလဲၤမၤအါလၢဘီတံၢ်တဖျၢၣ် ကမၤအါဒၣ်အမါတဂၤတဲဝဲဒၣ်. ယဆိကမိၣ်ကမၤအါဒၣ်ဝဲဖဲန့ၣ်တဖျၢၣ်န့ၣ် ကမၤအါဒၣ်ဝဲဒၣ်အမါတဂၤလီၤနီၤ. အဃိန့ၣ် ဆူမဲာ်ညါန့ၣ်မ့ၢ် ခံလါဘျဲၣ်န့ၣ် မ့ၢ် ပတံဖိလ့နီၤ, နတံဖိလ့ ဆိကမိၣ်ကဘၣ်ဒၣ်သုးက့ဃိသုးခိၣ်ဖိလ့လၢကဒီး, တၢ်ဖိလ့ဝဲဒၣ်တဂၤလၢကဒီး ကနၣ်ဘျံးတဝဲ, အဝဲကတ့ထီၣ်အဟံၣ်ခံကထၢ လၢဘီတံၢ်န့ၣ် ယတဲဘၣ်နၤ လၢခံနံၣ် ပှၤလၢကဘှီအဟံၣ်န့ၣ်, ဒီး ကွဲးလံာ်ဝဲ ခဲအံၤဂၤ ခဲခံနံၣ်ဂၤ, ပှၤလၢအဘှီထီၣ်အဟံၣ်န့ၣ် ယသ့ၣ်ညါလီၤ. တံဖိလ့ ယတဲဘၣ်နၤ လၢခံန့ၣ်, လၢခံဂၤန့ၣ်နီၤ, လၢခံန့ၣ် ပှၤလၢကဘှီထီၣ်အဟံၣ်န့ၣ် ယသးသ့ၣ်ညါလီၤ တဲဝဲဒၣ်. အဃိန့ၣ် အဝဲဒၣ်ပှၤလၢကဘှီဒီးသုးခိၣ်ဖိလ့အံၤန့ၣ် သ့ၣ်ညါဝဲလီၤ. ပှၤလၢအဆှၢထီၣ်ဝဲဒၣ်တၢ်ကစီၣ်တဂၤဝဲနီၤ, နကဲတၢ်ကစီၣ်ဆှၢဝဲလိၤလိၤဆူဒ်မုၢ်စကဲမူလီၤ. ခီဖျိလၢပကတဲဒီးဒ်မုၢ်စကဲမူလွဲလၢကဟံးအိၣ်, ဘၣ်ထွဲလၢကီၢ်ရ့ၣ်ဘျံးဒီးသုးက့လွံၢ်အတၢ်ကစီၣ်ဒီးမ့ၢ်ဟဲလၢအအိၣ်န့ၣ် အဝဲလွဲလၢဟံးအိၣ်လီၤ. ဘၣ်တဘျီမ့ၢ်ကွဲးလၢလဲၣ်န့ၣ် ကိညၣ်ဒ် မ့ၢ်ဆှၢလၢတၢ်ကလုၢ်ဒီးဒ်မုၢ်စကဲမူမ့ၢ်နၢ်ဝဲတပၢၢ်ဘၣ်, ဟဲစးထံကယၤတဘျီဒံး တၢ်ပှၤဘျံးဒဝဲၢ်ဒီးပှၤထးခီကတိၤဒီးန့ၣ် ဘဲယၣ်ယၣ်န့ၣ် ဒွးယၣ်ဒီး ဘဲယၣ်ယၣ်လီၤ. လဲၤပာ်ဝီ, မၤကယီယီဝီ, အဃိန့ၣ် ဘၣ်တဘၣ် ပှၤမ့ၢ်ဆှၢဒီးဒ်မုၢ်စကဲမူအတၢ်ကလုၢ်န့ၣ် အဝဲကနၣ်ဝဲတသ့ဘၣ်. ဘၣ်ဆှၢကဒါဆှၢဒီးဘၣ်ဟဲစးကွၢ်ယၤလီၤ. ယဲဃီပှၤဘျံးဒဝဲၢ်ဖိဒီး ယဲဃီယတဲဒီးဒ်မုၢ်စကဲမူ ပှၤနၢ်ပၢၢ်မး, ဒ်မုၢ်စကဲမူနၢ်ပၢၢ်မး, နၢ်ဝဲကျၢၤမး မ့မ့ၢ်လၢ ပှၤဘျံးဒဝဲၢ်အဂၤဟီန့ၣ် ဘၣ်တဂၤဂၤ နၢ်ဝဲတကျၢၤအါဘၣ်. အဃိန့ၣ် အဝဲဒၣ်ဘၣ်ဒုးသ့ၣ်ညါက့ၤယၤတဘျီဒံး, ဘၣ်ဆှၢတၢ်ကလုၢ်ဟဲစးထံယၤတဘျီဒံး. အခဲနံၤန့ၣ်ကဲန့ၣ် လံာ်တဘ့ၣ်အံၤန့ၣ် ဘၣ်သးကွဲးသးလိၤလိၤဆူဒၣ်ဒ်မုၢ်စကဲမူလီၤ. ဘၣ်ဆၣ်န့ၣ် အဝဲတအဲၣ်ဒိးတဲလၢၤဝဲဘၣ်. အဝဲအတၢ်မၤလၢအတၢ်မၤဒီးဝဲလီၤ. အဝဲအတၢ်ရဲၣ်တၢ်ကျဲၤန့ၣ် ဘၣ်လူၤကျဲၤက့ၤ ကျိၣ်ဖိစ့ဖိ ဘၣ်လူၤကျဲၤက့ၤပှၤ ထီၣ်မူၤထီၣ်ပှၢ်တလီၢ် ဘၣ်လီၤဘၣ်စးဘၣ် အဃိန့ၣ်လီၤ. ဘၣ်ဃးလၢအဝဲထံဂ့ၢ်ကီၢ်ဂ့ၢ်န့ၣ် တအဲၣ်ဒိးတဲဘၣ်အါဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် လၢခံကတၢၢ်န့ၣ်နီၤ, လၢခံကတၢၢ်န့ၣ် ဘၣ်ထွဲလၢ ကစၢၢ်ဒိၣ်ကီၢ်ဆၣ် လၢ ဒဝဲၢ်ခံဂၤတကပၤနီၤ, လၢဒဝဲၢ်ခံဂၤတကပၤန့ၣ်နီၤ, ကဘီယူၤဟဲကွဲးလီၤဝဲဒၣ်မ့ၣ်ပိၢ်, မ့ၣ်ပိၢ်ဒီး ပကတဲဒ်လဲၣ်န့ၣ် အတၢ်ဂီၤမူ, အတၢ်ဂီၤမူန့ၣ် ယကဒုး နဲၣ်န့ၢ်က့ၤသုလၢခံကတၢၢ်န့ၣ်နီၤ. အဃိန့ၣ် အတၢ်ဘၣ်ဒိဘၣ်ထံးအိၣ်ထဲလဲၣ်, အတၢ်သံတၢ်ပှၢ်ဒုးန့ၣ်တဖျါတၢ်ဘၣ်, ဖျါထဲဒၣ်တၢ်ဘၣ်ဒိဘၣ်ထံးလီၤ. ဖျါထဲဒၣ်တၢ်ဘၣ်ဒိဘၣ်ထံးလီၤ. အဃိန့ၣ် မ့ၢ်လၢတၢ်သံတၢ်ပှၢ်ဒုးတဖျါတၢ်ဘၣ်နီၤ. တၢ်ဘၣ်ဒိဘၣ်ထံးထဲလဲၣ်ထဲလဲၣ်, တၢ်ဖိတၢ်လံၤ ဟးဂူာ်ဟးဂီၤထဲလဲၣ်ထဲလဲၣ်ယါန့ၣ်လီၤ. ကဲ, တၢ်ဘျုးဒိၣ်မးလီၤ. လၢခံကတၢၢ်ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ. ခါဟးဝဲယဝဲဒဲးလံ, ဝဲဒဲးလီၤပှီၤလၢဖး, လီၤပူၤလီၤပှီၤလၢကၠီ, 1 နၣ်ရံၣ်ထိ, 1 နၣ်ရံၣ် မံးနံး 40, ဘီယူၤခးလီၤပှီၤ, ပဝဲဒၢးလံ, တၢ်တဘီ, ပကမၤအံၤလဲၣ်, ဘီယူၤခးလီၤပှီၤလဲၣ်လံ, တဲအိၣ်တၢ်တကူၣ်လဲၣ်အံၤ ဆီဆီသံ, ပှၤဃိန့ၣ်ကူၣ်လၢ, ထမင်းယိၤဒီး, လီၤပှီၤလဲၣ်လံ, ကၢ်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 , နတၢ်တခါတမံၤတပိာ်ငါယၤဂ့ၤ ပိာ်ရှါလဲၣ်ဒ်တၢ်ဘီ မ့ၢ်ဘိတဖျၢၣ်ညါဘိဆံးအါလဲၣ်သ့ၣ်ညါဘၣ်, 250 400 ဟါ, ဒွးတဘၣ်ဘု, ကၢ်မ့ၢ်တၢ်တီ, တလီၤဆီ နီၢ်နဲၣ်ဖျါရူအဆ့ကွံာ်လဲၣ်လံ. ဝဲဒၢးဖျၢၣ်ဒီးလီၤသအီးအံၤ, လၢတၢ်အံၤဖိန့ၣ်က့, လီၤသအီလဲၣ်အံၤ, ပှၤကွၢ်ခိၣ်တကူၣ်တရီခိၣ်ဒၣ်မး, ပှၤကတၢၢ်ဖဲအံၤ ပှၤဘၣ်ဒိ ချၢကဆ့ဃီဂၤ, ဆ့ဖီယၤလဲၣ်ပှၤ, တၢ်သူၣ်ထီၣ်ဖျိတဘျီစှၤဘီလၢကၠီနၤ. ကညီကီၢ်ရူၢ်, ကညီကီၢ်ရူၢ်အဂ့ၢ်ဖျိအံၤ, ကဒု, ဝဲတၢ်ဆါဟံၣ်, ကီၢ်ဆၣ်တၢ်ဆါဟံၣ်.